တၢ်လၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ, တနံၤညါအံၤ ယဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤတဒူၣ်နီၤ, ပှၤတဒူၣ်အံၤန့ၣ်နီၤ ပကိးဝဲဒၣ်မံၤလၢဘျၢထံဆိ စၢဖှိၣ်တၢ်အိၣ်ဖှိၣ်နီၤ, ဘျၢထံဆိ အခီပညီန့ၣ် ဘျၢထံဆိ ဆိလၢပှၤမဲာ်ညါ ဆိတၢ်တဖျၢၣ်န့ၣ်မ့ၢ်နီၤ, ဘျၢထံဆိ စၢဖှိၣ်တၢ်အိၣ်ဖှိၣ်နီၤ, အိၣ်ဝဲဒၣ်လၢဝ့ၢ်န့ၣ် ကိးဝဲဒၣ်လၢ Huron နီၤ လၢ South Dakota လၢကီၢ်အမဲရကၤန့ၣ်လီၤ. အဝဲဒၣ် ပှၤတီခိၣ်ရိၣ်မဲလၢတၢ်ဆှၢစ့တဘျီညါအံၤ ပကိးဝဲဒၣ်မံၤလၢသရၣ်မုၣ်ထံနၤနီၤ, သရၣ်မုၣ်ထံနၤ အဝဲဒၣ်မ့ၢ်ပှၤလၢအတီခိၣ်ရိၣ်မဲလၢတၢ်ဆှၢစ့တဘျီညါအံၤန့ၣ်လီၤ. အဝဲဒၣ်ဆဲးကျိးဆဲးကျၢလိာ်သးဒ်ယၤ, ဒီးစ့လၢတၢ်အိၣ်ဖှိၣ် အဝဲဒၣ်ဘျၢထံဆိ စၢဖှိၣ်တၢ်အိၣ်ဖှိၣ်အံၤန့ၣ် ဆှၢဃီၤဝဲဒၣ်လၢယ bank account ပူၤန့ၣ် ခဲလၢာ် 9,170,000 နီၤ, စ့ဖးအါဖိညါ ဘူးကတုၤတကလီၢ်ဃီနီၤ, 9,170,000 န့ၣ်လီၤ. နီၤ ဒီးစ့သ့ၣ်တဖၣ်အံၤန့ၣ်နီၤ အဝဲဒၣ်ပှၤဘၣ်မူဘၣ်ဒါနီၤ လၢအမ့ၢ်ဝဲဒၣ်ပသရၣ် David Thu နီၤ အဝဲဒၣ်တဲသကိးတၢ်ဒီးယၤနီၤ ကျိၣ်စ့သ့ၣ်တဖၣ်န့ၣ် ကဘၣ်သူအီၤအကျိၤအကျဲဒ်လဲၣ်နီၤ, တဲဝဲဒၣ်ကျိၣ်စ့သ့ၣ်တဖၣ်အံၤန့ၣ် မၤစၢၤပှၤဘၣ်ကီဘၣ်ခဲနီၤ, ပှၤဘၣ်ဃ့ပယီၤ ပှၤဘၣ်စံၣ်ပယီၤသ့ၣ်တဖၣ်နီၤ လၢသုးက့ ဒ်အမ့ၢ်ဝဲဒၣ် သုးက့တၢ သုးက့ခံ သုးက့သၢ ဒီးသုးက့ယဲၢ်နီၤ, တၢ ခံ သၢ ယဲၢ် စ့သ့ၣ်တဖၣ်န့ၣ်နီၤ မၢမၤစၢၤဝဲဒၣ်ပှၤလၢအစံၣ်မှံဟးဖျိးလၢသုးက့တၢ ခံ သၢ ယဲၢ်န့ၣ် ခဲလၢာ်န့ၣ် 850,000 နီၤ, စ့ 850,000 အဃိသတးဒီးန့ၣ်နီၤ အဝဲမၢယနီၤဖးက့ၤဒၣ်ယဲနီၤ, ကွၢ်လၢတဲဝဲဒၣ်တၢ်လိၣ်အိၣ်ထီၣ်အလီၢ်အကျဲန့ၣ်လီၤ. အဃိသတးန့ၣ်ဒီး ယဆိကမိၣ်သးဒီး ယမ့ၢ်ဟ့ၣ်သုးက့တၢအါတစဲးဖိ သုးက့ခံမ့ၢ်စှၤတစဲးဖိဒီး ယကနၣ်ဘၣ်ဒီးတလိာ်ညါဘၣ်နီၤ. အဃိသတးဒီးန့ၣ်ဒီး ယနီၤဖးန့ၢ်ညီအီၤ သုးက့လွံၢ်ဘ့ၣ်န့ၣ် တဂၤပှဲၤသိးသိးပြးနီၤ, သုးက့တၢ ခံ သၢ ယဲၢ်နီၤ, သုးက့တဘ့ၣ်န့ၣ် ယဟ့ၣ်လီၤဝဲဒၣ် 2,120,000 နီၤ, 2,120,000, သုးက့ခံသနာ်က့ 2,120,000, သုးက့သၢသနာ်က့ 2,120,000 နီၤ, သုးက့ယဲၢ်သနာ်က့ 2,120,000 န့ၣ်လီၤ. နီၤ, သုးက့လွံၢ်ဘ့ၣ်ဒီး ကဲဝဲဒၣ်စ့ 850,000 တီတီန့ၣ်လီၤ. ဒီးစ့လၢအအိၣ်တ့ၢ်သ့ၣ်တဖၣ်န့ၣ်နီၤ အဝဲဒၣ် ပသရၣ် David Thu န့ၣ် အဝဲဒၣ်တဲဃာ်ယၤတဲဝဲ 50,000 န့ၣ် တဲဝဲဒၣ်မၢဟ့ၣ်လီၤယၤ လၢတၢ်စံၣ်ထီၣ်စံၣ်လီၤနီၤ သိပှ့ၤချါပှ့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤဒီးတၢ်ဘျုးတၢ်ဖှိၣ်ဒိၣ်မးလီၤ. နီၤ, ဒီးဆူမဲာ်ညါတခါန့ၣ်နီၤ စ့န့ၣ်အိၣ်တ့ၢ်က့ၤဝဲဒၣ် 170,000 န့ၣ် အဝဲမၢယဟ့ၣ်လီၤဝဲဒၣ်ယဖိခွါဒူဒူဆၢ နီၤ အတၢ်နုၢ်ထံပှ့ၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. တၢ်တနံၤညါအံၤ ပဒိးန့ၢ်ဘၣ်စ့နီၤ ပဝဲဒၣ်ဒီဖိပၢ်ခံဂၤနီၤ လၢတၢ်အိၣ်ဖှိၣ် ဘျၢထံဆိ စၢဖှိၣ်တၢ်အိၣ်ဖှိၣ်တဖုအံၤနီၤ ပဒိးန့ၢ်ဘၣ်စ့ခံဂၤ ပဒီဖိပၢ်အဃိသတးဒီး ပသးခု ဒီးပစံးဘျုးစံးဖှိၣ်ဘၣ်နီၤ ပသရၣ် David Thu နီၤ အဝဲဒၣ်မ့ၢ်ပှၤလၢသူၣ်ဂ့ၤသးဝါလီၤ. ယတတိာ်ပာ်စ့ၢ်ကီးဘၣ်နီၤ လၢအဝဲဒၣ်ယဖိခွါအဂီၢ် 170,000 န့ၣ် ယကန့ၢ်ဘၣ်ဘၣ်နီၤ ယတတိာ်ပာ်ဒ်န့ၣ်ဘၣ်. ဘၣ်ဆၣ်နာ်က့ဒီးန့ၣ်ဒီး တၢ်ဆိၣ်ဂ့ၤတၢ်ဆိၣ်ဝါဖးဒိၣ်န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဒီးစ့သ့ၣ်တဖၣ်အံၤန့ၣ်ဒီး အဝဲ တနံၤညါဒီး ယလဲၤဟးဘၣ်လၢအဝဲဝံစိာ်တီဆှၢအရူၢ်နီၤ ဒီးပှၤဘၣ်မူဘၣ်ဒါတဂၤတဲသကိးတၢ်ဒီးယၤနီၤ တဲဝဲဒၣ်လၢလါထီၣ်အသီ 20 ဘျဲၣ်နီၤ 20 ဘျဲၣ်န့ၣ်ဒီး အဝဲဒၣ် သုးက့တဘ့ၣ်ဘၣ်တဘ့ၣ်နီၤ အခိၣ်အနၢ်သ့ၣ်တဖၣ်န့ၣ်ဒီး ကဟဲအိၣ်ဖှိၣ်သကိးဝဲနီၤ အဃိသတးဒီး ယဆိကမိၣ်သးဘၣ်တီၤပူၤနီၤ ဟဲအိၣ်ဖှိၣ်ဝဲဒၣ်ဖဲထံဆၢကီၢ်ဆၢနီၤ ဖဲတၢ်လီၢ်တတီၤ အဃိသတးဒီးန့ၣ် ယဆိကမိၣ်သးလၢဘၣ်တီၤလံနီၤ ယကလဲၤဟ့ၣ်လီၤအသူဝဲသ့ၣ်တဖၣ်န့ၣ် လၢယနီၢ်ကစၢ်ဒၣ်ယဲ လၢယစုန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ကျိၣ်စ့နီၤ အတၢ်ပာ်ဖျါလၢမုၢ်တနၤညါအံၤန့ၣ်လီၤ. ဒီးယကတဲအါထီၣ်တစဲးဖိနီၤ ခါခါအံၤန့ၣ် ယဆိကမိၣ်သးလၢ အဝဲဒၣ်သုးက့လၢအအိၣ်လၢတၢ်မဲာ်ညါသ့ၣ်တဖၣ်နီၤ တၢ ခံ သၢ ယဲၢ် သ့ၣ်တဖၣ် ယဆိကမိၣ်သးလၢအသုဝဲန့ၣ် အတၢ်လိၣ်န့ၣ် ကအိၣ်အါထီၣ်ဝဲဒၣ်တစဲးနီၤ ဘၣ်ဃးလၢတၢ်လၢကဘၣ်သူဝဲဒၣ်လၢသုးတကပၤန့ၣ် ကအိၣ်ထီၣ်ဝဲဒၣ် ယဆိကမိၣ် ဘၣ်မနုၤဃိသတးလဲၣ် တၢ်အိၣ်သးလၢန့ၣ်တပၤဒုး နီၤ လၢကီၢ်ပယီၤပူၤန့ၣ် ခံခူၣ်ဘးလီၤရးမး အဃိသတးန့ၣ် ယဆိကမိၣ်သးလၢ ယအဲၣ်ဒိးအိးထီၣ်တၢ်မၤစၢၤနီၤ အခီပညီန့ၣ်ဒီး စ့မ့ၢ်ဟဲဝဲနုာ်ဘၣ်ဖုးသပှၢ်ကတၢၢ်ခီ ဒီပုၢ်ဒီဝဲၢ်သ့ၣ်တဖၣ် သုသူၣ်မ့ၢ်အိၣ်သုသးမ့ၢ်အိၣ် သုမ့ၢ်ဆှၢဃီၤဘၣ်ဖုးသပှၢ်ကတၢၢ်ခီန့ၣ်ဒီး ယဆိကမိၣ်သးလၢယကဘၣ်ကွၢ်နီၤဟ့ၣ်လီၤက့ၤ နီၤ လၢသုးက့တဘ့ၣ်ထဲလဲၣ် တဘ့ၣ်ထဲလဲၣ် တဘ့ၣ်ထဲလဲၣ် နီၤ မ့တမ့ၢ်ဘၣ်ခီန့ၣ်ဒီး ဖဲတၢ်ပာ်ဖျါထီၣ်အိၣ်အလီၢ် နီၤ တခါခါန့ၣ်လီၤ. အဃိသတးဒီး ယဆိကမိၣ်သးလၢ ယကဘၣ်သူအီၤလၢပှၤသုးဖိသ့ၣ်တဖၣ်အဂီၢ်အါထီၣ်, ဘၣ်မတၤဒ်လဲၣ်န့ၣ် ပပှၤသုးဖိလၢအိၣ်လၢတၢ်မဲာ်ညါသ့ၣ်တဖၣ်န့ၣ် တဘျီဘျီပဆဲးကျိးဆဲးကျၢလိာ်သးတန့ၢ်ဘၣ်, အသုဝဲသ့ၣ်တဖၣ်န့ၣ် အတၢ်လိၣ်မနုၤလဲၣ် ပတသ့ၣ်ညါဘၣ်. အဃိသတးဒီးန့ၣ်ဒီး မ့ၢ်တဲလိၤလိၤဒီးလီၤသးကညီၤ ပသးကညီၤဘၣ်အသုဝဲသ့ၣ်တဖၣ်ဒိၣ်မး ဒီးတသးပ့ၤနီၣ်အသုဝဲဘၣ်နီၤ. အဃိသတးဒီးန့ၣ်ဒီး ယဆိကမိၣ်သးလၢမုၢ်တနံၤ ဖဲတၢ်ဆၢကတီၢ်လၢယမ့ၢ်လဲၤဟ့ၣ်လီၤအသုဝဲသ့ၣ်တဖၣ်အစ့ လၢအခိၣ်အနၢ်သ့ၣ်တဖၣ်မ့ၢ်နီၤ ယကသံကွၢ်သံဒိး ကတိၤတၢၣ်ပီၣ်တၢၣ်ပီသကိးဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤစ့ၢ်ကီးနီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် တၢ်ပာ်ဖျါလၢပှၤသုးဖိသ့ၣ်တဖၣ်အဂီၢ်, ယဆိကမိၣ်သးလၢပတဲ အါအါဒီးပတဲတသ့စ့ၢ်ကီးဘၣ်, တဲအါတဲတသ့ဘၣ် တဲသ့ဒၣ်တၢ်ထဲအံၤလီၤ. ယဆိကမိၣ်သးလၢသု နူၤကပၢၢ်နၢ်ကပၢၢ်ကစီဒီ ဘၣ်ဃးဒီးတၢ်ဂ့ၢ်တၢ်ကျိၤဒံးသ့ၣ်တဖၣ်, မ့ၢ်တဲခဲလၢာ်ဒီး ယဆိကမိၣ်သးဒီးတလိၣ်ညါက့ဘၣ်, မ့ၢ်လိၤတလၢဒၣ်တဂ့ၤဘၣ် တၢ်လၢပကဲထီၣ်ပှၤကညီန့ၣ်နီၤ အမ့ၢ်က့ၣ်တလၢဒၣ်တဂ့ၤက့ဘၣ် ကဘၣ်မၤဖဲဘျၢဘျၢက့ၣ်က့ၣ်ဖဲဘၣ်, ဒ်သိးဒီးမိၢ်ဂ့ၤတိၢ်ဒီး နမ့ၢ်ကွံာ်အီၤလၢနစုနၢဒီး နမ့ၢ်တမၤက့ၣ်နစုဘၣ်ဒီး နတအီၣ်ဘၣ်က့ဘၣ်နီၤ, နတူၢ်လီၤလိၤလိၤ နထုးထီၣ်ယဲဒီး နတအီၣ်ဘၣ်ဘၣ်နီၤ, နဘၣ်ဝံက့ၣ်တစဲးဖိဒ်သိးဒီး နကအီၣ်ဘၣ်မိၢ်ဂ့ၤတိၢ်အဂီၢ်, အဃိသတးဒီးန့ၣ်ဒီး ယဆိကမိၣ်သးလၢပကဘၣ်ကတိၤသ့သ့ဘၣ်ဘၣ်နီၤ ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်လီၤ. အဝဲအံၤမ့ၢ်ဝဲဒၣ် ကျိၣ်စ့အတၢ်ပာ်ဖျါ စံးဘျုးစံးဖှိၣ် ဘျၢထံဆိစၢဖှိၣ်တၢ်အိၣ်ဖှိၣ် အိၣ်ဝဲဒၣ်လၢ Huron, South Dakota ကီၢ်အမဲရကၤဒိၣ်မးန့ၣ်လီၤ. စံးဘျုးဘၣ်စ့ၢ်ကီး သရၣ်မုၣ်ထံနၤ ဒီးစံးဘျုးစ့ၢ်ကီးသရၣ် David Thu ဒိၣ်မးန့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုးလီၤ.